လၢအပူၤလံ, ကဲ မူတကိး ခဲကဲအံၤ ကဖီပျီယခါန့ၣ်, ပှၤလၢအပူၤ ဟဲဒိလီၤပူၤ, ဆံၣ်ကဲဒီးပတဲတၢ်, ဝဲ, wow, ကဖီဆံၣ်ပျးအီၤ ပျီယခါတမ့ၢ် ဖီကလီယခါထံဘၣ်န့ၣ် ကဖီဆံၣ်ပျးအီၤ ပှၤလူလီၤလံ, ဝဲဘၢဖးန့ၣ် လၢဖိဆံၣ်ကဲပတဲတၢ်, ပှၤဝဲယဲ, ဖးန့ၣ်, အဝဲတမ့ၢ်ပျီယခါ, ပျီယခါထံမ့ၢ်ဘၣ်န့ၣ်, ပှၤဖီဆံၣ်ပျးအီၤ, ပှၤဖီလီၤ, ပှၤဖီလီၤသံးအထံ, အထံအကဘၣ်အိၣ်ဂ့ၤတကဲလီၤမး. ယဖီလီၤအထံအံၤ, အထံအကဘၣ်အိၣ်ဂ့ၤကတကဲလီၤ. ကဲဆံၣ်ပျးမး, တမ့ၢ်ဖီကျီယခါထံဘၣ် အံၤခါလီၤဒီးမး ယဖီဆံၣ်ပျးဟ့ၣ်လ့အီၤကျီယခါ, မ့ၢ်ဖီလၢသိတပာ်ဘၣ်သ့မးဒီးမး ယဖီဆံၣ်ပျးယဲဒ်ဘၣ်မၤသိမး, သိတပာ်ဘၣ်ဒ်တဝံၣ်ဘၣ်, ကလးလီၤခါဒ်ကလးလီၤခူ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  ပှၤဖးန့ၣ် ယဖီဘျီန့ၣ် ခီကီနၤ ယကကိးဝဲဒၣ်ပှၤတမှံၤတဂၤ ပှၤတမှံၤလၢဆီတဂၤ, ယမ့ၢ်ဟဲအီၣ်စါဝဲ ယဖီဆံၣ်ပျးကျီယခါန့ၣ်, တမ့ၢ်ဒိၣ်ထံၣ်အီၤဘၣ်, ခဲခီကီလၢကကလၢ, အမ့ၢ်ဟဲအီၣ်မ့ၤဒီးယၤလၢယကဒိးပျးသုနီၤ. အဝဲမးဘၣ်ပှၤတၢ်ဝံၣ်နၤ, မ့ၢ်တၢ်ဟဲဧါ, ဟဲဟဲဟီဟီဘၣ်ကိး, တၢ်တခါမ့ၢ်အဝံၣ်သရၣ်လၢ, တၢ်ခါဆံၣ်ပျး, အပီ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 , ယကိးဒီပုၢ်ဝဲၢ်သု, သုမ့ၢ်သးအီၣ်ဒီး, လၢပှၤဖီတၢ်ဝံၣ်ဘၣ်မးလီၤ, လၢမုၢ်ဖီပၢ်အံၤ ဘိကွၢ်မး, ယပာ်နီၣ်တၢ်လၢၤဘၣ် သုမ့ၢ်ဃုသီ, ယတၢ်ဝံၣ်ဒီးသုကဃုနီၣ်တၢ်အိၣ်တဘ့ၣ်လၢ်, အပၢ်, အပၢ်, ယဖးဒိၣ်ခိးဝဲ, ဟံးနီၣ်တၢ်ကဲဘၣ်, ဝံၣ်လီၤ, တၢ်တိတိမးဝံၣ်ယၤ, အိၣ်ခိးမယၤ, ကစီၤ, စးဒီးမိၢ်တိၢ်ထံလီၤ, တၢ်ကိးနၤဂ့ၤထံယၤလီၤ. အဝဲဘၣ်နီၣ်တၢ်အီၣ်ကဲကဲနၤ, ကဲကဲလီၤ. ဘၣ်, အခါကၢ်, အခါကၢ်, ကၢ်ပူၤအမ့ၢ်အခါန့ၣ်လီၤ တကုၤတကုၤပူၤ, အပှၤပှၤ အမၤတလၢ, ယတကိးသးဘိလၢတၢ်အဲၣ်အီၤကျဲဒ် ကညီစီၢ်နီၤခိၣ်အသီအံၤဝံၣ်မး, တၢ်ဒိးတၢ်လၢ်, သံကစဲး, ဒ်သၣ်, ပထီသၣ်, ဒ်လၢတက့ၢ်သၣ်, မ့မ့ၢ်လၢဖီန့ၣ်ဖီ, ပဝဲတနီၤကိးလၢကျီၢ်ညၣ် တနီၤကိးလၢဂီၤဖံး တနီၤကိးလၢနွါ, အအ့ၣ်ခၣ်, မ့ၢ်တိၢ်ဟီန့ၣ် ပှၤကညီမ့ၢ်တိၢ်သုးက့ယဲၢ်ဒီးနီၢ်ဟီတပိၢ်ဒီး ပၢကျၢဖိဖိဖိလၢကါအံၤ, မ့မ့ၢ်ယၤဒုး, နိအ့ၣ်လီၤလံ မၤလိၣ်ထံသူလံဝဲဒုး, နီၢ်တၢ်တဂၤဘ့ၣ်နိလီၤ, တက့ယဲၢ်ဘၣ် လၢဖီမိၢ်လၢက့တၢၢ်ဘၣ်, ပှၤသုးက့တၢၢ်ဧါ, မ့ၢ်သ့ၣ်ညါလၢယလဲၤဃုမၤသုးက့တၢၢ်မုၢ်ဃီကူယၤ, မ့ၢ်အစုပာ်လၢဆၢတိၢ်နီၢ်တၢ်တထံၣ်တထံၣ်ယၤ, မ့ၢ်မၤဘၣ်ဖီလီၤဒုး, တၢ်မၤညါဒုးပာ်ဘၣ်, ပာ်ဘၣ်နီၤ, ဒီးကမၣ်, တအဲၣ်ဝဲဒံးဘၣ်တၢ်တိၢ်, တၢ်တိၢ်, ကဘၣ်ပာ်ခါခါ ကဘၣ်ပာ်ခါခါ, တၢ်အံၤသးပှၢ်ဒီးအီၣ်တၢ်တလၢာ်အါဘၣ် အီၣ်ဒုးဖးဝံၤ, တံၤသကိးလၢအသ့ၣ်ညါသ့ၣ်တဖၣ်ဧၢ, ကွဲမုာ်သုလီၤ လၢသုကအီၣ်ဘၣ်ဒဲးလီၤယၤ, တခိၣ်အံၤန့ၣ် ယတံၤသကိးသရၣ်မၤအါမးလီၤယၤ, တၢ်မ့ၢ်တၢ်လၢယၤယတမၤ YouTube ဘၣ်လီၤ. ဝံၤတဝံၤလၢယၤလၢယအီၣ်ကပၢၤလီၤ. ယတမ့ၢ်အီၣ်မ့ၤ မုၢ်ကီၢ်ဟ့ၣ်ယအီၣ်မ့ၤတသ့ဘၣ်, တၢ်ကိၢ်ယကပၢလီၤ ယနိအ့ၣ်လီၤ ယကပၢထီၣ် ယကဝါလီၤ, တဆီန့ၣ်နီတထံၣ်ဘၣ်. ကဘၣ်လဲၣ်, အီၣ်တမှံဒံး, လီၤဝဲန့ၣ်, မ့ၢ်လၢ Kansas City ဘၣ်လဲၣ်, ဒံးဒါ ပယီၤ, ပယီၤန့ၣ်အဖီ, တၢ်အံၤခါန့ၣ် အတဖီဝါဒ်သိးဝဲညီ ဖီဝဲအါတက့ၢ်က့ၤ, အဆါဝဲတခွးတခွးန့ၣ်ညီ, အတၢ်သူၣ်ထံအါန့ၣ်က့နီၣ်ဝဲ ဆဲးဆဲးဟဲ, နစံၣ်ဘီနဆဲးသၢတၢ်တိၢ်ဟဲသ့. ပှၤဝဲန့ၣ် ပှၤကပၢၤမ့ၢ်ထီၣ်ဘၣ်ထိးမ့ၢ်တၢ်ယဘၣ်ထိးလၢာ်ဒံး, ကွၢ်လီၤစဲးမးလၢပှၤသး, တၢ်ကလုၢ်ဟဲ အဃိသတးမုၣ်ကနီၤမ့ၢ်အတယဆီသ့ၣ်နီထံၣ်ဒီး တမံၤကိးသရၣ်မၤမ့ၢ်ဘၣ်အီၣ်တၢ်ချၢ. ယဆဲးလီၤမုၢ်ကလၢ, ယဖီၣ်ယဆဲးလီၤမုၢ်ကလၢ, အဖိသၣ်ကရူၢ်လဲၣ်, ဟဲခးက့ၤလီၤမုၢ်ကဟဲက့ၤယါလဲၣ်. သရၣ်ဝါမၤမးလီၤတခွး, ဒီပုၢ်ဝဲၢ်, မ့ၢ်ကကိညါမ့ၢ်တမ့ၢ်ဘၣ်, ဟဲက့ၤဒွဲဟ့ၣ်ဘျုးတဂၤလဲၣ်, မ့ၢ်ဧါ, ဒွဲဟ့ၣ်ဘျုးအံၤ, အဝဲဟးဂီၤညၣ်သ့မ့ၢ်ဧါ, မ့ၢ်ဟးညၣ်ထံၣ်ယကမၢမၤဆံၣ်န့ၣ် ယဖိထီၣ်မၤဆံၣ်ညၣ်ဝံၣ်မး, နမ့ၢ်မၢမၤဖုအီၤညါမး, မၢမၤညၣ်တဲ.